နံၤညါဒုး တၢ်ကစီၣ်ဒုး အိၣ်ဒီဒူၣ်နီၤ, တၢ်တခါန့ၣ် တဲဝဲဒၣ်လၢခ့ယၢ်ဒုး ပှၤအ့ၣ်လိာ်ဝါလိာ်သးကယၢ်ပာ်, ခ့ယၢ်ခံဘ့ၣ်တဘ့ၣ်ဟီဒုးန့ၣ် India ကီၢ် India န့ၣ် ခဲဟ့ၣ်ဒူန့ၣ် Muslim န့ၣ် တဒးလိာ်သးဝဲ တၢ်ကစီၣ်ပာ်ဖျါဝဲဒၣ် Waiting for peace in India, state divided by violence. ဟ့ၣ်ဒူန့ၣ် Muslim ဝဲန့ၣ် India, India နာ်က့န့ၣ် federal ကီၢ်လီၤမး, federal ကီၢ်န့ၣ် ပှၤဃ့ထီၣ်ထံသဘျ့ကီၢ်သဘျ့ကယၢ်ပာ် ဘၣ်လၢဆိကမိၣ် federal ခါန့ၣ် တဘၣ်ဂီၤဖီဒံးလၢကီၢ်ဘၣ်. လၢအဂၤတခါန့ၣ် ကိးဝဲဒၣ်လၢ ခ့ယၢ်မး ခ့ယၢ်ဒီးပှၢ်ဖးနးယါ, ဒီးလၢအဂၤတခါတၢ်ကစီၣ်ဟးထီၣ်ဝဲဒၣ်လၢ အံၣ်စရ့လးဒီး Palestine ဒီးပှၢ်တၢ်ဂ့ၢ်တကတၢၢ်ဘၣ် ယၤသးလၢကီၢ်လီၤ. US ဒုးမၢဝဲဒၣ် ဒုးအိၣ်ထီၣ်တၢ်ပျုၢ်တၢ်ခးမး, ဘၣ်ဆၣ်သနာ်က့ဒီး အံၣ်စရ့လးဒုးတကနၣ်ဘၣ်. ဒီးလၢအဂၤအိၣ်ဒံးမတၤလဲၣ်ဒီး အဝဲဒၣ် The Republic of Congo တၢ်ကစီၣ်မး တၢ်ကစီၣ်ယပာ်ဖျါန့ၢ်သုဖဲ ယတဲပၠးသုလၢခိၣ်တီလီၤမး. Republic of Congo နာ်က့ Republic of Congo န့ၣ် ဝဲဒၣ် ခဲန့ၣ် လၢ Republic of Congo န့ၣ် ပှၤဖီၣ်တၢ်စုကဝဲၤအိၣ်က့ၤမး အဝဲန့ၣ်မၤဒိၣ်ထီၣ်က့ၤ အဝဲဒၣ် Republic of Congo န့ၣ် ပှၤလၢအဖီၣ်တၢ်စုကဝဲၤ ပှၤလၢထီဒါဝဲ အဝဲဒၣ် Republic of Congo န့ၣ် ပှၤပၢလၢသုးန့ၣ် ပှၤပၢလၢသုးဒ်သိးပယီၤကီၢ်ပိၢ်စၢ်လီၤ. အဃိန့ၣ် ခဲလၢတၢ်ကစီၣ်ပာ်ဖျါဝဲန့ၣ် ခဲခဲန့ၣ် ထံကီၢ်ပဒိၣ်န့ၣ် ထံကီၢ်သုးပဒိၣ်န့ၣ် အဝဲဒၣ် ထံကီၢ်ပဒိၣ်န့ၣ် စံၣ်ညီၣ်ဝဲဒၣ်ပှၤဖီၣ်တၢ်စုကဝဲၤန့ၣ် 20 ပှဲၤဂၤလၢပာ်ဖျါဝဲဒၣ် 26 ဂၤလၢကဘၣ်တၢ်မၤသံအီၤမးနီၤ. အဝဲန့ၣ်ကဘၣ်တၢ်မၤသံအီၤ 26 ဂၤကတိၤနီၣ် ပှၤဖီၣ်တၢ်စုကဝဲၤမးနီၤ. တၢ်လၢပှၤဖီၣ်တၢ်စုကဝဲၤန့ၣ် အိၣ်လၢကီၢ်တဘ့ၣ်တဘ့ၣ်န့ၣ် ယတဲသုထီဘိလီၤ. တၢ်လၢပှၤဖီၣ်တၢ်စုကဝဲၤန့ၣ် အိၣ်လၢကီၢ်တဘ့ၣ်တဘ့ၣ်န့ၣ် အဝဲဒၣ်လၢ အတဂ့ၤဘၣ်တပာ်လဲၤလဲၤလီၤမး အအၢတပာ်လဲၤလဲၤလီၤ. ပှၤဖီၣ်တၢ်စုကဝဲၤန့ၣ် အဂ့ၤဖဲလဲၣ်ဂ့ၤ အတီဖဲလဲၣ်တီ အလိၤဖဲလိၤသ့ၣ်န့ၣ် ထီဘိန့ၣ် အိၣ်ဝဲဒၣ်လၢအအၢတပာ်လီၤ. အဝဲန့ၣ်မးနီၤ အဝဲပှၤတပာ်လၢပှၤဂ့ၤစရီပူၤ ဖီၣ်တၢ်စုကဝဲၤန့ၣ် နဖီၣ်တၢ်စုကဝဲၤ နဆဲးဂ့ၤဆဲးဝါသးလၢကွၢ်နၤ ပှၤတပာ်နၤလၢပှၤဂ့ၤစရီပူၤဘၣ်. အဝဲန့ၣ်မး အဝဲကွဲးဒၣ်မနုၤ ပှၤဖီၣ်တၢ်စုကဝဲၤလၢ Republic of Congo ဒီးအမံၤဒိၣ်သၣ်ဒိၣ်န့ၣ် ကိးဝဲဒၣ်လၢ M23 မးနီၤ. ဖဲယကမၤနီၣ်မၤပၠးန့ၢ်သုကဲ အဝဲ ပှၤဖီၣ်တၢ်စုကဝဲၤတဒူၣ်န့ၣ် ကိးသးလၢ M23 မးနီၤ. အဝဲန့ၣ် M23 မးနီၤ M23 ပှၤဖီၣ်တၢ်စုကဝဲၤ အဃိန့ၣ် ပှၤဖီၣ်တၢ်စုကဝဲၤန့ၣ် အိၣ်လၢကီၢ်တဘ့ၣ်တဘ့ၣ်န့ၣ် ပှၤတပာ်လၢပှၤဂ့ၤစရီပူၤ ပာ်လၢပှၤအၢစရီပူၤခဲလၢာ်လီၤ. အဒိၣ်တၢ်ဂ့ၤဂ့ၤ အညၣ်ဝါဂ့ၤ အသးလိဂ့ၤ အသးက့ဂ့ၤ အမၤတၢ်ယိၤတၢ်တီဂ့ၤန့ၣ် အတအိၣ်လၢတၢ်ဂ့ၤတၢ်ဝါစရီပူၤ ပှၤဖီၣ်တၢ်စုကဝဲၤ တၢ်မၤဒုးဖဲပှၤသူအီၤသ့ခါဒီး ပှၤတဲအီၤလၢအဒိၣ်တၢ်ဂ့ၤမး, တုၤလၢပှၤသူအီၤတသ့အလီၢ်န့ၣ် ပှၤပဲဝဲအလုၢ်တၢ်ချၢဃံန့ၣ် ပှၤဖီၣ်တၢ်စုကဝဲၤန့ၣ် အဝဲန့ၣ်ဘၣ်ဃးလၢ Republic Congo အတၢ်ဂ့ၢ်မးနီၤတခါ, ဒီးလဲၤဒီးဆူညါတခါန့ၣ် တၢ်ဂ့ၢ်အိၣ်န့ၣ်မတၤလဲၣ်န့ၣ် က့ၤကဒါက့ၤလၢပယီၤကီၢ်တၢ်ဂ့ၢ်တစဲးဖိ အဂၤတမံၤဒၣ်ထံကီၢ်ဂၤတဘ့ၣ်ဒီး Maduro, Maduro န့ၣ် ပၢတၢ်လၢ dictatorship လီၤ. ပၢတၢ်လၢမီၤစိရိၤအံၤလီၤ Maduro န့ၣ် အဝဲဒၣ် နာ်က့ခဲန့ၣ် တၢ်ပှၤမၤလၢအဝဲဒၣ် Venezuela န့ၣ် Maduro န့ၣ် ပှၤမၤတၢ်ဃုထၢမၤန့ၣ် Maduro စိ Maduro န့ၣ် တနၢၤတၢ်ဘၣ်. Maduro တနၢၤတၢ်အဃိန့ၣ်ဒီး အဝဲ မ့ၢ်အိၣ်လၢထံလီၢ်ကီၢ်ပူၤဒီး ပှၤလၢအနၢၤတၢ်တဒူၣ်ဒီးကဂဲၤကိၢ်ဝဲဒၣ်ဃီ ဘၣ်ဆၣ်သနာ်က့န့ၣ် ခဲခဲအီၤဒုန့ၣ် မ့မ့ၢ်လၢ အဝဲဒၣ် Panama အီၤန့ၣ် ဟ့ၣ်အတၢ်ခွဲးလၢကလဲၤစံၣ်ဝဲလၢ Panama ကီၢ်မး ဘၣ်ဆၣ်သနာ်က့ဒီး Maduro ဒီးစံၣ်အတစံၣ်အဒီးဘၣ်ခိးကနၣ်ကွၢ်ဒံးမးနီၤ တဲဒၣ် We give a Venezuelan President Maduro safe space to act as a bridge to third country in order to allow political အခီမီန့ၣ် ခဲခဲအဝဲရှုံးလံမး လၢတၢ်ဖးဖီခိၣ်န့ၣ် အဝဲန့ၣ် Venezuela ကီၢ်ခိၣ်လီၢ်လံၤမံၤလၢ Maduro, Maduro ဒၣ်တမ့ၢ်ပှၤကိၢ်အကိၢ်သ့လဲၣ်ကိၢ်ဘၣ် အဝဲန့ၣ်လၢပကွ့ၢ်န့ၣ် ကဲပှၤနီၢ်ဘၢၣ်လီၤ. အဃိန့ၣ်ဒီး ခဲခဲအီၤဒုးအဝဲရှုံးလံအဃိန့ၣ်ဒီး အဝဲန့ၣ် ပတဲလဲၣ် အနီၢ်ကီၢ်န့ၣ်အစိလီၤ နာ်က့ဝဲဟံးဝဲတၢ်စိတၢ်ကမီၤ တဲဒၣ်လၢ ဟံးဆူၣ်ဝဲတၢ်စိတၢ်ကမီၤ ဒ်သိးလၢအပူၤကွံာ်လီၤမး အဃိန့ၣ်ဒီး ခဲပှၤမၢစံး ဒီးပှၤမၢလဲၤဟးထီၣ်က့ၤလၢကီၢ်ချၢလၢထံဂၤကီၢ်ဂၤဒီး လၢပှၤလၢအနၢၤတၢ်တဖုအီၤဒုဒီး ကထီၣ်က့ၤမူဒါနာ်က့ဒီး ပှၤဝဲဆိကမိၣ်အတစံၣ်ဘၣ် ပှၤတဂၤဒီး အဝဲ ကဲပှၤတဂၤလၢအဲၣ်တၢ်စိတၢ်ကမီၤ ကဲပှၤတဂၤလၢ အတၢ်ထံၣ်ဖု ဒီးကဲပှၤတဂၤလၢကလီၤဝါကိးလၢ dictatorship မး ကဲဝဲဒၣ်လၢမီၤစိရိၤမးနီၤ. အဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်တခါလၢ Venezuela တၢ်ဂ့ၢ်မးနီၤ ဒီးကလဲၤဆူဒၣ်ကီၢ်ပယီၤတၢ်ဂ့ၢ် မ့ၢ်ကီၢ်ပယီၤတၢ်ဂ့ၢ်အီၤဒီး ယရ့ပာ်ဖျါဝဲဒၣ်လၢပယီၤဒီး ဘၣ်ဃးလၢ ကလံၤစိးတပၤမ့ၢ်နီၤ, ပတဲလၢကလံၤစိးတပၤဒီး ပှၤပယီၤဒီး ပယီၤသုးဒီးဘၣ်ဒိဖးဃဲးမ့ၢ် ခီဖျိလၢ တရူးအီၤန့ၣ် ဆီၣ်ထွဲမၤစၢၤဝဲ MNDAA မ့ၢ်ဂ့ၤ TNLA မ့ၢ်ဂ့ၤ ဝးမ့ၢ်ဂ့ၤဒီး ပယီၤသုးခိၣ်လ့န့ၣ်ဒူၣ်ဒီး ခိၣ်လ့နၢ်ကျါ, ဒီးတၢ်ကစီၣ်ပာ်ဖျါစ့ၢ်ကီးဝဲဖဲလၢ ဖျါလၢပယီၤသုးနာ်က့န့ၣ် ပှၤသုးဖိလီၢ်လံၤဖီၣ်ဃး လၢညါတဒူၣ်နာ်က့န့ၣ် ခဲခဲန့ၣ် ပယီၤသုးကိးကဒါက့ၤအီၤလၢကဘၣ်လဲၤမၤလီၤကမူဒါမ့ၢ်ဝဲဒၣ် nearly 50 former U.S. military officers recalled to active duty ခီမီန့ၣ် ပှၤလၢအအိၣ်ဘှံးလီၢ်လံၤ သုးမုၢ်သုးဘိလၢအအိၣ်ဘှံးလီၢ်လံၤဘၣ်န့ၣ် သူၣ်က့သးပှၢ်န့ၣ်ခဲ ပှၤက့ၤကိးကဒါက့ၤလၢကဘၣ်လဲၤနုာ်က့ၤသုးခဲလၢာ်လီၤ ကွဲးလီၤဝဲဒၣ်ဖဲ အဝဲတၢ်ကစီၣ်ဟးထီၣ်ဖဲ August 9 သီ 2024 ခဲလၢာ်လီၤမ့ၢ် တၢ်ကစီၣ်ဘၣ် တဲပျးန့ၢ်သုမ့ၢ်နီၤ လၢတၢ်သိၣ်လိမၤလိအီၤ ပှၤတချုးဘၣ်တၢ်တီညါ တၢ်မၤဆူးစဲးအဃိန့ၣ် မ့ၢ်အဝဲဒၣ်တချုးဘၣ် ဒီးကၢ်သိးယတဲမးလီၤ အဝဲတရူးပှၤဘၣ်မူဘၣ်ဒါဒ်လဲၤထံၣ်လိာ်သးဒီးပယီၤ ခီမီန့ၣ် မၢပယီၤတဲသကိးတၢ်ဒီးပှၤကိးဂၤဒဲး မ့ၢ်တဲသကိးတၢ်ဒီးပှၤ ခီမီန့ၣ် အစီဝံကၠံယီၤ ကလုာ်ဒူၣ်လၢအဖီၣ်တၢ်စုကဝဲၤကရၢဝဲ တၢ်ကရၢကရိယီၤနီၤ မ့ၢ်နီၤ လၢယိၤနာ်က့န့ၣ် အဝဲထံၣ်သကိးတၢ်ဒီးပယီၤ ဒီးဟ့ၣ်တဲဝဲဒၣ်လၢ ပယီၤမ့ၢ်မၤတၢ်ဃုထၢအီၤဒီး ကမၤစၢၤဝဲဒၣ်မ့ၢ်နီၤ ကမၤစၢၤဝဲဒၣ် အဝဲန့ၣ်အဃိန့ၣ် ယိၤဒၣ်တဲလီၤ ယိၤကီၢ်ဒၣ်နးတကျိၤယ့ၢ်လီၤ ယိၤကီၢ်န့ၣ် အ party ဝဲဒၣ်ဖံၣ်တၢ် party န့ၣ် နီၢ်ကီၢ်အနၢၤတၢ်နာ်က့န့ၣ် အဝဲသုးနာ်က့န့ၣ် လၢသုးတဖှဲးနာ်က့န့ၣ် အတဟ့ၣ်ဃာ်ဘၣ် သုးတဖှဲးန့ၣ် တပျုာ်တပှၢ်တၢ်ခဲအံၤ ဖံၣ်တၢ် party ပျိးလံ ဖံၣ်တၢ် party ဘၣ်ကိးကဒါက့ၤ ဘၣ်ဃုကဒါ party လၢသီတခါဒီး ဘၣ်ကိးန့ၢ်မံၤလၢသီတခါန့ၣ် အဝဲန့ၣ် ကီၢ်အ့ရှါန့ၣ် ယတဲထီဘိလီၤ အတလီၤဆီဘၣ်. အကလဲၤ full democracy တန့ၢ်ဘၣ် အကလဲၤ hybrid လီၤ. အယံၤကတၢၢ်န့ၣ် hybrid လီၤ. နပယီၤကီၢ်န့ၣ် ပှၤလၢအဟးလူၤတဲညါဒီး ယခီၣ်ဆံဃီၤ ပှၤသံဒီဒူၣ်ဒီထၢ history ပကလီၤတဲ history repeat itself လီၤမး ကဲကွၢ် ကၢ်သိးခီၣ်ဆံဃီၤရၢန့ၣ် နခီၣ်ဆံဃီၤ ပှၤသံဒီဒူၣ်ခဲအံၤ 2021 ဒီး ပှၤသံဒီဒူၣ်ဒီး ပှၤသံ ဘၣ်သ့ၣ်သ့ၣ်ပှၤသံကအါန့ၢ်ဒံးခီၣ်ဆံဃီၤန့ၣ် 2000 ကဲကွၢ်န့ၣ် အလီၤဆီဝဲဒၣ်လၢကပှၤ ယဆိကမိၣ်ပှၤကီၢ်ပယီၤဖိဒီး ကဘၣ်မၤလိဘၣ်ဃး dictatorship တၢ်ဂ့ၢ်တၢ်ကျိၤမး. တၢ်လၢ dictatorship တၢ်လၢ Mansur န့ၣ် အကဲဝဲ nature တခါ အကဲဝဲ ideology တခါ နမၤလီၤမၢ်တသ့ဘၣ်. အမ့ၢ်လီၤမၢ်နာ်က့န့ၣ် ဟဲက့ၤပၢၢ်ထီၣ်သ့လီၤ. အခါမ့ၢ်ဘၣ်ဒီးလီၤမၢ် အခါမ့ၢ်ဘၣ်ဒီးဟဲက့ၤပၢၢ်ထီၣ်လီၤမၢ် အကဲ ဟဲထီၣ်လၢပှၤနီၢ်တဂၤသးပူၤ ဟဲထီၣ်လၢပှၤတဒူၣ်တထၢအတၢ်ဆိကမိၣ်ဆိကမး ဟဲထီၣ်လၢပှၤနီၢ်တဂၤသးပူၤမး ကဲဝဲဒၣ်လၢ nature ကဲဝဲတၢ်ဘၣ်တ့တခါမး တၢ်လၢ Mansur ကလီကလီ dictator သ့ၣ်တဖၣ်န့ၣ် အဝဲန့ၣ် ကဲဝဲဒၣ် နမၤနာ်က့အလီၤမၢ်တသ့ဘၣ်. ဒီးတုၤလၢအမ့ၢ်ဘၣ်သးလီၤမၢ်လီၤလီၤမၢ်, တုၤမ့ၢ်ဘၣ်သးဟဲထီၣ်ဟဲထီၣ်လီၤ ခီမီန့ၣ် ကဲဝဲဒၣ်တၢ်တခါထီၣ်လၢပှၤသးပူၤ, ယသးလၢပှၤသးပှံၢ်တၢ်ဂ့ၤမ့ၢ် ယသးပှၤအဲၣ်ဘၣ်တၢ်ဂ့ၤမ့ၢ် ကဲတၢ်တခါထီၣ်လၢသးပူၤလီၤ. ယသးလၢပှၤဟံးတၢ်စိတၢ်ကမီၤဒ်န့ၣ် ဟဲထီၣ်လၢသးပူၤ အဲၣ်ဒိးဟံးတၢ်စိတၢ်ကမီၤ အဲၣ်ဒိးကဲခိၣ်ကဲနၢ်အဃိန့ၣ် သး ကလီကီဒၣ်လၢ ကလီသူဝဲယလဲၣ် ကလီသူဝဲဒၣ်လၢ emotion န့ၣ် မ့ၢ်ကလီသူဝဲတခါခါမးနီၤ. အဃိန့ၣ်ဒီး အဝဲကဲတၢ်ဂ့ၢ်ကီလၢပှၤကညီဖိအဂီၢ်မး. အဃိန့ၣ်ဒီး ယဲဒၣ်န့ၣ် ယတတဲလၢဒုးလီၤပှီၢ်ပယီၤ Mansur ယတတဲနီတဘျီဘၣ်. ဆီတလဲပယီၤကီၢ်လၢ federal unitary federal ယတတဲနီတဘျီ. တၢ်သ့ၣ်တဖၣ်န့ၣ် ideology, တၢ်လၢ ideology န့ၣ် အတမ့ၢ်တၢ်လၢအမၤဂ့ၤတၢ်ဘၣ် မ့ၢ်တဲတၢ်ကတိၤလၢလၢ်န့ၣ် နမၤနာ်က့န့ၣ် အကတၢၢ်တသ့ဘၣ် အဃိန့ၣ်ဒီး အခဲအံၤ ပှၤမၤဝဲဒၣ် 1998 ဒီး 21 အလီၤဆီဒိၣ်နီတမံၤဘၣ်. 21 ဝံၤလီၢ်ခံဆူညါဒီး ပယီၤကီၢ်န့ၣ် နံၣ် 20 ဘျဲၣ် နံၣ် 30 တဘျီန့ၣ် မၤဝဲဒၣ် military coup ကိးဝဲဒၣ်လၢ real coup န့ၣ် မၤဝဲဒၣ်လီၤ. အအံၤန့ၣ် 2021 ဒီး 2030 မးလီၤ တၢ်အိၣ်သးန့ၣ်ကလီၤကယၤ, 2030 န့ၣ်ကလီၤကယၤ, ဘၣ်သ့ၣ်န့ၣ် ပယီၤကမၤဝဲဒၣ်လၢ election လၢလၢပှဲၤပှဲၤယါသး ပူၤကွံာ်လၢ 2010 ဒီး 2015 န့ၣ် ကဘၣ်လၢ 2030 မ့ၢ်ကဘၣ်လၢ 2040 မးန့ၣ် ပယီၤကမၤဝဲတၢ်ဃုထၢလီၤတံၢ်လီၤဆဲး. 2040 ဒီးပယီၤကပၢဝဲဒၣ် democracy ဖဲန့ၣ်ဒီး ကလဲၤဝဲဒၣ် 2040, 2040 ဒီးဘၣ်သ့ၣ် democracy န့ၣ် ကကဲထီၣ်ဝဲနံၣ် 10 ဧါ, အစှၤအကတၢၢ်နံၣ် 10 လီၤ ယဆိကမိၣ်န့ၣ်, တမၤအါနံၣ် 15 နံၣ်ဘၣ်. အနံၣ် 10 ဧါ, တၢ်လၢ dictator တၢ်လၢ dictator သ့ၣ်တဖၣ်န့ၣ် တၢ်လၢ hybrid democracy န့ၣ် အလဲၤတယံာ်ဧါဘၣ်မး, အလဲၤအကတၢၢ်ဖဲ 5 နံၣ် နံၣ် 10, 15 နံၣ်န့ၣ် ပတၢ်အါကတၢၢ်လီၤ. အဃိန့ၣ်ဒီး ပယီၤကီၢ်န့ၣ် မ့ၢ်မၤတၢ်ဃုထၢလီၤတံၢ်လီၤဆဲးန့ၣ် မ့ၢ်မၤဘၣ်လၢ မ့ၢ်မၤလၢ 2030 မ့ၢ်ဧါ, မ့ၢ်မၤလၢ 2035 န့ၣ် မ့ၢ်မၤတၢ်ဃုထၢလီၤတံၢ်လီၤဆဲး ဒီး ပယီၤမၤ military coup န့ၣ် ကကဲထီၣ်ကဒါဝဲဒၣ်လၢ 2035 နမ့ၢ်ပာ်ဖှိၣ်ဒီး 15 ဒီးဂၤန့ၣ် မ့ၢ်အဝဲန့ၣ် 35, 45, 50, လၢ 2055 လၢန့ၣ် ပှၤန့ၣ် 2055 န့ၣ် အဝဲန့ၣ် ပယီၤသုးန့ၣ် ကမၤကဒါ military coup န့ၣ်တဝီဒီး အဃိန့ၣ်ဒီး ပှၤလၢအဒိၣ်ထီၣ်လၢ 2055 န့ၣ် ကအိၣ်ဒီးဝဲဆူမဲာ်ညါန့ၣ် လီၤတဲာ်ဝဲဒၣ် ခဲခဲန့ၣ် 2020 ဆိုရင် 2024 ဆူညါခီန့ၣ် 35 နံၣ်မးနီၤ, 35 နံၣ်, ဆူညါဒီး 35 နံၣ်မးန့ၣ် ပယီၤဘၣ်သ့ၣ်ပယီၤသုးန့ၣ် ကမၤကဒီးဝဲ military coup န့ၣ်တဝီဒီး coup လၢပတဲလၢ fully coup မး ဒ်သိးလၢ 98 မ့ၢ် ဒ်သိးလၢ 21 ဒ်သိးလၢ 1900 ခီမီပယီၤသုးန့ၣ် မၤ military coup လၢပှဲၤပှဲၤလၢပှဲၤတုာ်န့ၣ် 1962 တဘျီ, 1988 တဘျီ, 2021 တဘျီ, ကမၤကဒီးဝဲဒၣ် military coup လၢ ဒ်သိးဒီး 62, 1962, 1988, 2021 န့ၣ် မ့ၢ်မၤကဒီးတဝီန့ၣ် ကမၤကဒီးဝဲလၢ 2050, 2055 လဲၣ်န့ၣ်မ့ၢ်နီၤ. အဃိန့ၣ် 2055 န့ၣ် ဖဲတၢ်ဆၢကတီၢ်ကအိၣ်ဝဲဒၣ်လၢ အနံၣ် 30 ဘျဲၣ်န့ၣ်မ့ၢ် ဆူညါဒီးနံၣ် 30 ဘျဲၣ်. အဃိန့ၣ် ဆူညါနံၣ် 30 ဘျဲၣ်န့ၣ် ပှၤလၢအဂဲၤလိာ်ဝဲဒၣ် federal ဒီး democracy ဒၣ်အံၤ ဆူညါဂီၤနံၣ် 30 ဘျဲၣ်န့ၣ် အသံဘူးကလၢာ်လံ. ဒီးသူၣ်ဘီၣ်သးစၢ်လဲၤအိၣ်ဖျဲၣ်လီၤသ့ၣ်တဖၣ်န့ၣ် ခဲခဲအသးနံၣ်မ့ၢ် 30 န့ၣ် ဆူညါဒီးနံၣ် 30 ဘျဲၣ်န့ၣ် 20 န့ၣ် ဆူညါနံၣ် 30 ဘျဲၣ်န့ၣ် အသးနံၣ်အိၣ်လၢ 50 ဘျဲၣ်. အဃိန့ၣ် ပှၤတနီၤလၢအနံၣ်မ့ၢ်အိၣ်ဖဲ 30 န့ၣ် ဆူညါဂီၤ 35 နံၣ်န့ၣ် အနံၣ်ကအိၣ်လၢ 65 နံၣ်မ့ၢ်ဧါ. နပှၤလၢအလူၤတဲဘၣ်ယၤ ကီၢ်ပယီၤ federal မ့ၢ်ဂ့ၤ ကီၢ်ပယီၤလၢကဒုးလီၤပှီၢ်သုးမီၤစိရိၤန့ၣ် ဆူညါဒီးနံၣ် 30 ဒီးန့ၣ် ပှၤလၢအသးနံၣ်အိၣ်လၢ 70 ခဲခဲသ့ၣ်တဖၣ် ဆူညါနံၣ် 30 န့ၣ် ယဆိကမိၣ်အတမူလၢၤဘၣ်. အမ့ၢ်မူနာ်က့အဟးတကျၢၤလၢၤဘၣ်. ဆူညါ 35 နံၣ်န့ၣ် 35 နံၣ်န့ၣ် အသးနံၣ်ကအိၣ်လၢ 105 နံၣ်, 105 နံၣ်န့ၣ် ယဆိကမိၣ်အဟးတန့ၢ်ဧါ. အဃိန့ၣ် အအိၣ်မူနာ်က့န့ၣ် အကသံဒီဒူၣ် အကသံလၢအါအကမူလၢစှၤလီၤ. မ့ၢ်လၢ ပမ့ၢ်ကွၢ်လၢပှၤသးနံၣ်ဖီခိၣ်န့ၣ် ပှၤအ့ရှါန့ၣ် အမူအါကတၢၢ်ဖဲ 80, 80 ဘျဲၣ်လီၤမး. န 90, 100 ဒီးအိၣ်မး အိၣ်နာ်က့န့ၣ် ဖးစှၤညါနီၣ်ဂံၢ်န့ၣ်. အဃိန့ၣ် ပှၤလၢအလူၤတဲဝဲဒၣ်ဒုးလီၤပှီၢ်က့ၤသုးမီၤစိရိၤမ့ၢ်ဂ့ၤ ကဆီတလဲကီၢ်ပယီၤ federal ဆူ democracy မ့ၢ်န့ၣ် ဆူညါ 35 နံၣ်န့ၣ် ပှၤလၢအလဲၤတဲ ပှၤလၢအဟးတဲအါသ့ၣ်တဖၣ်န့ၣ် ယဆိကမိၣ်အသံဖးလံ. ဒီးနာ်က့တဘျီဃီဒီး အဝဲကဘုၣ်ဒိၣ်ထီၣ်ဝဲ အဝဲကလုၢ်ဒိၣ်ထီၣ်ဝဲဒၣ် ပှၤလၢကပိာ်ထွဲဒီးကမၤထွဲဒၣ်အကျဲသ့ၣ်တဖၣ်ဒီး ကအိၣ်ဒံး ကအိၣ်ဒံးနာ်က့န့ၣ် အဝဲကဘၣ်ကွၢ်ဆၢၣ်မဲာ်ဒီး ပှၤလၢအကဂဲၤလိာ်ကဒုးလီၤပှီၢ်သုးမီၤစိရိၤမ့ၢ်ဂ့ၤ ပှၤလၢကဆီတလဲကီၢ်ပယီၤ federal ဆူ democracy မ့ၢ်ဂ့ၤန့ၣ် ဆူညါဒီး 35 နံၣ်မးန့ၣ် အဝဲကဘၣ်ကွၢ်ဆၢၣ်မဲာ်တၢ် ကၢ်သိးဒီး အဝဲ 1962, 1988, 2021 မ့ၢ်နီၤ. အဝဲန့ၣ် တၢ်လၢယအဲၣ်ဒိးတဲပၠး အဝဲန့ၣ် အဝဲန့ၣ်အိၣ်ဒၣ်ယတဲပၠးဒ်တယၤလၢတဂၤ တၢ်နီၣ်ယတၢ်ထံၣ်ဖီခိၣ်လီၤ. ဒီးယကွၢ်လၢကီၢ်ပယီၤတၢ်အိၣ်သးဖီခိၣ်န့ၣ် ဒီးလၢတၢ်အိၣ်သးတဆီတဆီဖီခိၣ်န့ၣ် မ့ၢ်လၢကီၢ်လီၤဝဲတဲတၢ်ကတိၤလၢ history repeat itself န့ၣ် အဝဲန့ၣ်ဟံးဝဲတၢ်ခီမီန့ၣ် တၢ်စံၣ်တဲၤတဲစိၤန့ၣ် ဟဲက့ၤဝးတရံးက့ၤအလီၢ်လီၤဝဲဒၣ်အဃိန့ၣ် လၢတၢ်ဂ့ၢ်ဝဲဖီခိၣ်န့ၣ်ဒီး ပယီၤကမၤဝဲဒၣ် တၢ်သုးဟံးတၢ်စိတၢ်ကမီၤန့ၣ် ကဘၣ်ကဒီးဝဲလၢ 2050 ဘျဲၣ်, 2055 နံၣ်ဧါ လၢခွဲးတကွီၢ်အဃိန့ၣ်ဒီး အဝဲန့ၣ်ယတဲဆိဘၣ်ယၤ တမ့ၢ်လၢယထံၣ်တၢ်ဘၣ် နာ်က့ယကွၢ်က့ၤလၢ တၢ်စံၣ်စိၤတဲစိၤဖီခိၣ်ဒီးလၢတၢ်အိၣ်သးလၢအပူၤကွံာ်အနံၣ်သ့ၣ်တဖၣ်ဖီခိၣ်မ့ၢ်နီၤ. အဝဲန့ၣ်တဲပၠးဒီး ယတဆၢမုၢ်လၢ်လၢဘၣ်ဘၣ်, မ့ၢ်ဘၣ်နာ်က့ဒီးယမၤတဘၣ်ဘၣ်. နာ်က့န့ၣ် လၢတၢ်စံၣ်စိၤတဲစိၤဖီခိၣ်န့ၣ် မ့ၢ်တူၢ်ဝဲကလီၤဝဲတိၤလၢ history repeat itself န့ၣ် အဝဲန့ၣ်ကမၤသးဖဲန့ၣ်ဝဲဒၣ်ခွဲးတကွီၢ်န့ၣ်မ့ၢ်နီၤ. က့ တနၤညါန့ၣ်ကတဲယိၤသုပှဲၤလီၤ. တၢ်ဘျုးတၢ်ဖှိၣ်ဒိၣ်မး, ဝဲစံးဘျုးဘၣ်ပှၤဒိကနၣ်ပှၤတၢ်ဖိဒိၣ်မးမ့ၢ်နီၤ. ဘၣ်ဃးလၢ ထံရူၢ်ကီၢ်သဲးတၢ်အိၣ်သးသ့ၣ်တဖၣ်မ့ၢ်နီၤ.